ဒီပုၢ်ဝဲၢ်ပှၤသမါခဲလၢာ် ဂီၤနံၤဟါနၤလၢအဂ့ၤ, ဒီးသးခုစၢၤသုတဖုသးညါတဖုသးခုထီဘိန့ၣ်တက့ၢ်. တၢ်ဒုးသ့ၣ်ညါတခါ, ဖဲမဟါတနံၤန့ၣ် လွဲၢ်ကီၢ်န့ၣ် ဒုၣ်ဒါဟဲခးဝဲဒၣ်လၢ တၢ်ဒုးကဲလၢလွဲၢ်ကီၢ်ဆူၣ်ဆူၣ်အဃိသတးဒီး တနံၤညါအံၤ 8 သီ လၢကီၢ်ပယီၤပူၤဂီၤခီတကပၤန့ၣ် မ့ၢ်မုၢ်ထူၣ်ဃ့ၢ်လီၤတကပၤန့ၣ် ဒုၣ်ဒါဟဲခးဝဲဒၣ် လွဲၢ်ကီၢ်မး ခးဒၣ်လွဲၢ်ကီၢ် ခးဒၣ်လၢကဘီယူၤ ဒုးသုးမ့ၢ်ဂ့ၤ ပာ်က့ၤ ဒီးလၢ helicopter ခးဝဲဒၣ်ဒီဒူၣ် ဒီးဝ့ၢ်ပူၤန့ၣ် တၢ်အူအီၣ်တဘျုးတီၤညါလၢလွဲၢ်ကီၢ်ဝ့ၢ်ပူၤန့ၣ် အဃိဒီး သ့ၣ်ညါလၢဒုၣ်ဒါသ့ၣ်တဖၣ်န့ၣ် အဝဲကမၤနၢၤလီၤထံဖိကီၢ်ဖိလၢဘၣ်ဃးလၢကဘီယူၤလၢ ထံဖိကီၢ်ဖိလီၤဆီဒၣ်တၢ်လၢ သုးမုၢ်ကရၢသ့ၣ်တဖၣ်သူဝဲတသ့အလီၢ်သ့ၣ်တဖၣ် အဝဲသ့ၣ်သူဝဲန့ၣ်လီၤ. ဒီးထဲကါသညါကါသ့ၣ်တဖၣ်သ့ၣ် ကသူစ့ၢ်ကီးဝဲန့ၣ်လီၤ. အဃိသတးဒီပုၢ်ဝဲၢ်ပှၤသမါခဲလၢာ် ဃ့ဘါထုကဖၣ်လၢလွဲၢ်ကီၢ်လၢပှၤကရံၣ်နံၣ်ဖိသ့ၣ်တဖၣ်အဂီၢ်တက့ၢ်. တၢ်ဘျုးဒိၣ်မး.